ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢပကဒုးသ့ၣ်ညါသု ဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ BGF နီၢ် လၢသုးက့တၢတကပၤ အဝဲသ့ၣ်န့ၣ်ဒီးခးလီၤဝဲဒၣ်ကျိဖးဒိၣ်အဃိန့ၣ် လၢဟံၣ်တဖျၢၣ်အပူၤန့ၣ်ဒီးသံဝဲဒၣ်သၢဂၤဒီးဘၣ်ဒိဝဲဒၣ်တဂၤနးနးကလဲာ်အမိၢ်တဂၤန့ၣ်လီၤ. အဝဲအံၤဘၣ်မနုၤလဲၣ်နီၢ် တၢ်လၢ BGF တဖုန့ၣ်နီၢ် အဝဲလၢသုးက့တၢတကပၤန့ၣ်ဒီး မ့ၢ်စ့ၢ်ကီးပှၤသ့ၣ်တဖၣ်လၢမၤတၢထီၣ်တၢလီၤ အဝဲအီၤဒုးမ့ၢ်မတဂၤမတဂၤန့ၣ်ဒီး အဝဲဒုးတပာ်ဖျါအီၤနာ်က့အီၤဒုး အလၢ်လၢ်ကအိၣ်လၢမီၤတ့ၤဝ့သ့ၣ်သ့ၣ်နီၢ် ဘၣ်မနုၤလဲၣ် ဖးသီဧါ နီၢ် ပှၤသ့ၣ်တဖၣ်န့ၣ်မ့ၢ်ပှၤအၢသံလိၣ်သံလီၤနီၢ် ဘၣ်မနုၤဖဲလၢပှၤလဲၤခးဝဲသ့ၣ်ဖဲ ပျီဖိတိၤဧါ တုၤလၢခဲန့ၣ် အဝဲသ့ၣ်နီၢ် တၢ်သးတမံတတုၤအိၣ်ဝဲသ့ၣ်အဃိန့ၣ်နီၢ် အဝဲသ့ၣ်န့ၣ်ဒီး ဟးခးနၢ်ကၠိဝဲဒၣ် အဃိန့ၣ် ပကတဲပၠးသုတၢ်ဂ့ၢ်တၢ်ကျိၤနီၢ် ဘၣ်ဃးဒီးလၢ BGF အဝဲသ့ၣ်ခးတပျုာ်တပျီၤကျိဖးဒိၣ်နီၢ် ဘၣ်သံဝဲဒၣ်ကမျၢၢ်သၢဂၤ အကျါပၣ်ဃုာ်ဝဲဒၣ်ဒီးဖိသၣ် 7 နံၣ်တဂၤ ဒီးဘၣ်ဒိဝဲဒၣ်နးနးကလဲာ်အိၣ်ဝဲဒၣ်တဂၤနီၢ် အပတီၢ်တုၤဝဲဒၣ်လၢသံအမူအမနုၤန့ၣ်လီၤ. အဝဲအံၤန့ၣ်ဘၣ်ဃးဒီးလၢ တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ KIC နီၢ် အဝဲပာ်လီၤဝဲဒၣ်ဖဲလၢ တကတီၢ်အံၤ ပူၤကွံာ် 3 နၣ်ရံၣ် အဝဲတဲဒၣ်နီၢ် လၢဖးအါကီၢ်ဆၣ် အဝဲဘၣ်ဃးဒီးခိၣ်လိာ်ကျိမုၢ်နုာ်တကပၤ ဖဲလၢနလါနိၣ်ဝ့ဘၢၣ် 17 သီနီၢ် အဝဲဖဲဟါလီၤခီ 5 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ်နီၢ် အဝဲဘၣ်ဃးဒီးလၢသုးခိးကီၢ်ဆၢ BGF သ့ၣ်တဖၣ်နီၢ် လၢမ့ၢ်ဝဲဒၣ်ပယီၤကုၢ်ပှၤ ပယီၤပှၤဒိးလဲသ့ၣ်တဖၣ် အဝဲသ့ၣ်န့ၣ် ခးတပျုာ်တပျီၤဝဲဒၣ်ကျိဖးဒိၣ် အဝဲဒၣ်လီၤတဲာ်ဝဲဒၣ်ဆူ မ့ၢ်ကယံာ် သဝီပူၤအဃိနီၢ် အဝဲသဝီဖိကမျၢၢ်န့ၣ်ဒီးသံဝဲဒၣ်သၢဂၤအကျါ ပၣ်ဃုာ်ဝဲဒၣ်ဒီးဖိသၣ် 7 နံၣ်တဂၤ ဒီးဘၣ်ဒိစ့ၢ်ကီးဝဲဒၣ် ပိာ်မုၣ်နးနးကလဲာ်တဂၤအဂ့ၢ်န့ၣ်နီၢ် အဝဲဘၣ်ဃးဒီးလၢလီၢ်ကဝီၤဖိကမျၢၢ်တဂၤပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲမ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိဒိၣ်မးနီၢ် ဘၣ်မနုၤလဲၣ် ကမျၢၢ်ထံဖိကီၢ်ဖိအိၣ်လၢကစၢ်ဟံၣ်လီၤ. အဝဲသ့ၣ်န့ၣ်ဒီးအခးနၢ်ကံနၢ်ကၠိကျိဖးဒိၣ် ဒီးလီၤတဲာ်ဝဲဒၣ်လၢကမျၢၢ်ဟံၣ် ဒီးအဝဲသ့ၣ်ဒီဖိမိၢ် အမိၢ်ဘၣ်ဒိနီၢ် ဒီပုၢ်ဝဲၢ်သ့ၣ်တဖၣ်သံဝဲဒၣ်သၢဂၤလၢလီၤသးဘၣ်ဒိဒိၣ်မးန့ၣ်လီၤ. BGF ခးလီၤဝဲဒၣ်ကျိဖးဒိၣ်အဃိနီၢ် အဝဲဖိသၣ် 7 နံၣ်အံၤဒီးအဝဲၢ်ခွါသံဝဲတဘျီဃီအသိး အမိၢ်စ့ၢ်ကီး ဘၣ်ဒိဝဲဒၣ်နးနးကလဲာ် ဒီးကမျၢၢ်ပိာ်ခွါလၢအဂၤတဂၤစ့ၢ်ကီးသံဝဲဒၣ်တဘျီဃီအဂ့ၢ်န့ၣ်နီၢ် အဝဲဘၣ်ဃးဒီးလၢ ပှၤကမျၢၢ်တဂၤလၢအစံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. နီၢ် အဝဲအံၤဒုးဒီး တမ့ၢ်လၢအဝဲသ့ၣ်တဖၣ်တၢ်ကမူးတၢ်ကမၣ်အိၣ်ဘၣ်နီၢ် အိၣ်ဒံးကစၢ်ကျိာ် ဘၣ်ဆၣ်ဒီးနီၢ် အဝဲလၢ BGF သ့ၣ်တဖၣ်လၢတၢ်သူၣ်က့ၣ်သးကါ လၢတၢ်ပျံၤတၢ်ဖုး လၢတၢ်ဘၣ်ယိၣ်ဘၣ်ဘှီအဖီခိၣ်ဒီး အဝဲသ့ၣ်ဟးခးနၢ်ကၠိကျိဖးဒိၣ်ဒီးဘၣ်သံဝဲဒၣ်လၢကမျၢၢ်န့ၣ်လီၤ. လၢန့ၣ်အမဲာ်ညါနီၢ် အဝဲတဲဒၣ်နီၢ် လၢခံခီယၢ်ပၤလၢတၢ်ခးလိာ်သး ကဲထီၣ်တအိၣ်ဘၣ်မ့ၢ်နီၢ် အဝဲ ဘၣ်ဆၣ်ဒီး အဝဲမ့ၢ်ဒၣ်လီၤလၢ BGF သ့ၣ်တဖၣ်န့ၣ် အဝဲသ့ၣ်ဟးခးလီၤနၢ်ကၠိဝဲဒၣ်ကျိဖးဒိၣ်ကျိဖိအသိးနီၢ် ခးဃုာ်စ့ၢ်ကီးဝဲဒၣ်ဒီးသိလ့ၣ် လၢအဝဲသ့ၣ်အိၣ်ဒၣ်လၢ မံစးသဝီ အဝဲထံကျိဝၣ်ဘးခီ အဝဲထံကျိဝၣ်ဘးခီ အခီဃီလၢအံၤတကပၤအဂ့ၢ်န့ၣ်နီၢ် အဝဲလီၢ်ကဝီၤဖိတဂၤပာ်ဖျါထီၣ်စ့ၢ်ကီးဝဲ နီၢ် အဝဲသ့ၣ်န့ၣ်အဒုးဒီး တဒွးခိၣ်ဒွးခံလၢၤဘၣ်နီၢ် သိလ့ၣ်ဟဲဧါ ပှၤကညီအကယဲၢ်မ့ၢ် တၢ်လၢအထံၣ်ဝဲသ့ၣ်တဖၣ်န့ၣ် ခးဝဲခဲလၢာ်လီၤ. ဒီးတဲကဒီးဝဲဒၣ်ဒ်နီၢ် အဝဲလီၢ်ကဝီၤတဂၤစံးဝဲဖဲန့ၣ်နီၢ် အဝဲ ကျဲလၢပှၤစိာ်ဆါခူသူၣ်သိလ့ၣ်အိၣ်ဝဲမ့ၢ်နီၢ် ဒီး ပှၤလၢပှၤမၤအီၣ်တၢ်စ့ၢ်ကီး မ့ၢ်စ့ၢ်ကီး BGF ပှၤဆါအီၣ်ဟုၣ်ဝဲဒၣ် BGF သိလ့ၣ်အတဖိးသဲစးနီၢ် လၢအတဘၣ်ဘျီးဘၣ်ဒါသ့ၣ်တဖၣ်နီၢ် BGF နာ်က့အဝဲသ့ၣ်မၤအီၣ်ဝဲအိၣ်စ့ၢ်ကီး အဝဲသ့ၣ်န့ၣ်မ့ၢ်အဝဲနီၢ်အီၣ်လိာ်သးခံခီယၢ်ပၤလၢာ်နီၢ် အဝဲသ့ၣ်အီၤဒုးဒီးမၤတၢ်နၢ်ပၢၢ်လိာ်သးဖီခိၣ်နီၢ် အဝဲသ့ၣ်အီၤဒုးဒီး ကမ့ၢ်ဘၣ်ဖုးလၢအဝဲသ့ၣ် တကဲလီၤသးဘၣ်အဃိဧါနီၢ် လၢအဝဲသ့ၣ်ကမျၢၢ်ဒီး ကမျၢၢ်လၢအမၤအီၣ်တၢ်ဆါလၢတဖိးသဲစးဘၣ်မ့ၢ်ဂ့ၤ BGF သ့ၣ်တဖၣ် ဒီးအဝဲသ့ၣ်တၢ်ဖံးတၢ်မၤဖီခိၣ်နီၢ် အဝဲသ့ၣ်အီၤဒုးဒီး လၢတၢ်ဂ့ၢ်ဝဲန့ၣ်အဃိခးလိာ်သးအဃိဧါနီၢ် လၢကါသ့ၣ်တဖၣ်န့ၣ်နီၢ် အဝဲန့ၣ် အါတက့ၢ်န့ၣ် ပှၤဆိကမိၣ်ဝဲဒ်န့ၣ်လီၤမ့ၢ်နီၢ် အဝဲဘၣ်ဃးဒီးလၢ ခးကမျၢၢ်အအိၣ်တၢ်အလီၢ်အဃိနီၢ် အဝဲဘၣ်ဝဲဒၣ်ကမျၢၢ်လီၤမ့ၢ်နီၢ် အဝဲဘၣ်မနုၤကမျၢၢ်သ့ၣ်တဖၣ်န့ၣ်ဒီးအိၣ်လၢကစၢ်ဟံၣ်ကစၢ်ဃီနီၢ် အဝဲသ့ၣ်န့ၣ်ဒီး တသ့ၣ်ညါတၢ်ခိၣ်တၢ်ခံနီတမံၤဘၣ် တၢ်မၤသးလၢအဂုၤအဂၤဒီးပှၤခးလီၤဒီးဘၣ်ဂ့ၤစ့ၢ်ကီးလၢအဝဲသ့ၣ်ဒီး မ့ၢ်စ့ၢ်ကီးတၢ်တခါလၢလီၤသူၣ်အုးသးအုးဒိၣ်မးန့ၣ်လီၤ. အဝဲ ဘၣ်ဃးဒီးလၢကမျၢၢ်တဂၤပာ်ဖျါထီၣ်ဝဲမ့ၢ်နီၤ အဝဲအတၢ် တၢ်လၢအထံၣ်ဝဲဒီးတၢ်လၢအသ့ၣ်ညါသ့ၣ်တဖၣ် ဒီးတၢ်လၢ BGF အဝဲသ့ၣ်တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဒ်ပှၤလၢအဘူးဒီး BGF သ့ၣ်တဖၣ် အဝဲပှၤဒီဘူးဒီတံၢ်ဧါ သုးတဖၣ် စံးဝဲအသိးန့ၣ်နီၤ တၢ်လီၢ်လၢတၢ်ခးလိာ်သးကဲထီၣ်အလီၢ်ခဲအံၤန့ၣ်နီၤ မ့ၢ်ဝဲတၢ်လီၢ် မ့ၢ်လီၢ်ကျဲ အဝဲဘၣ်ဃးဒီးလၢတဘိလၢတၢ်ဆှၢဝဲဒၣ်သိလ့ၣ် လၢအတဖိးသဲစးလၢအအိၣ်ဟဲဝဲဒၣ်လၢကီၢ်ဆၢလၢမံစးသဝီ အဝဲထံၣ်န့ၣ်နီၤ တဆီသိလ့ၣ်တဖၣ်နီၤ ဘၣ်တၢ်ဆှၢဃီၤဝဲဆူနီၤ မ့ၢ်က့ၤ ထံၣ်န့ၣ်ဖဲလၢချံဖးဒိၣ်အဂ့ၢ် ချံဖးဒိၣ် ဘၣ်တၢ်တီဝဲသ့ၣ်လၢချံဖးဒိၣ်မးနီၤ အဝဲန့ၣ် အဝဲလီၢ်ကဝီၤဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဒီး BGF သ့ၣ်တဖၣ်နီၤ အဝဲသ့ၣ်အီၤဒုး ယဆိကမိၣ် ဒ်ကမျၢၢ်တဂၤအတၢ်ထံၣ်အတၢ်ပာ်ဖျါအသိး အဝဲသ့ၣ်န့ၣ် ခီဖျိလၢ အဝဲသ့ၣ်န့ၣ်ဒီး ဘၣ်သ့ၣ် အဝဲသ့ၣ်အီၤဒုးအကျိၣ်စ့တလၢာ်ဘၣ်အဃိန့ၣ်ဒီး အဲၣ်ဒိးအီၣ်ဝဲဒၣ်ပှဲၤသီသီ ဒ်သိးဒီးပှၤလၢအကျိၣ်စ့လၢာ်သ့ၣ်တဖၣ် လၢတၢ်ဂ့ၢ်ဝဲန့ၣ်အဃိ အဝဲသ့ၣ်တအီၣ်ဘၣ်ပှဲၤသီဒီးဘၣ်အဃိဒီး အဝဲသ့ၣ်တၢ်သးသမံအိၣ်ဒီးခးဝဲဒၣ်ကျိန့ၣ်လီၤ. ခဲအံၤနီၤ လၢဃိၣ်လိာ်တိၤန့ၣ်နီၤ အဝဲပယီၤသုးသမံသမိးတၢ်အါထီၣ်အဃိနီၤ အဝဲသိလ့ၣ်လၢအတဖိးသဲစးတဖၣ်န့ၣ်နီၤ တလဲၤလၢဃိၣ်လိာ်ကျိတိၤလၢၤဘၣ်. BGF ကဒဲကဒဲမၤအီၣ်အဆၣ် ဒီးအဝဲသ့ၣ်သူဝဲကျဲလၢန့ၣ်တကပၤမးနီၤ အဝဲဒုး မီၣ်တ့ၤဝ့သ့ၣ်တဖၣ်နီၤ ဖးသီသ့ၣ်တဖၣ် ခီဖျိလၢ အဝဲသ့ၣ်တဖၣ်န့ၣ် ထံၣ်ဒိၣ်ဝဲဒၣ်မ့ၢ်အီၤလဲၣ် ဒီးတုၤကတီၢ်မ့ၢ်အီၤလဲၣ် ဟ့ၣ်အဝဲသ့ၣ်ကျိၣ်စ့ တၢ်ဆီၣ်ထွဲမၤစၢၤ အဘူးလါဘူးလါလၢတန့ၢ်လၢၤအဃိ အဝဲသ့ၣ်ဟးမၤအီၣ်ဂ့ၤဆၣ် လၢတဖိးသဲစးဘၣ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးဘၣ်ဃးဒီးလၢ အဝဲ BGF သ့ၣ်တဖၣ် အဝဲသ့ၣ်တၢ်မၤန့ၣ်ဒီး ပှၤသ့ၣ်ညါဝဲခဲလၢာ်လီၤမးနီၤ ပယီၤစ့ၢ်ကီးသ့ၣ်ညါစ့ၢ်ကီးအဝဲသ့ၣ် အဝဲတဲစ့ၢ်ကီးဝဲဒၣ်နီၤ ကျဲဝဲန့ၣ်နီၤ မ့ၢ်ကျဲတဘိလၢ ပှၤမၤအီၣ်ဆၣ်လီၤနီၤ အဝဲ ပတဲသ့လီၤနီၤ ကမျၢၢ်တဂၤပာ်ဖျါထီၣ်ဝဲ ဖဲန့ၣ်နီၤ အဝဲ BGF သုးအိၣ် သုးခိၣ်န့ၣ် အိၣ်ဝဲအါဂၤတဘျုးဂၤမးနီၤ အဝဲအီၤဒုးဒီး ဖဲလၢပှၤခးလီၤဝဲဒၣ်ကျိဖးဒိၣ်လၢသဝီပူၤန့ၣ်ဒီး ကမ့ၢ်သုးခိၣ်ဖဲလဲၣ်တဂၤ ပှၤသုးခိၣ်ဖဲလဲၣ်တဂၤပှၤဒုးဒီး သဝီဖိသ့ၣ်တဖၣ်န့ၣ်နီၤ ခွဲးဝဲတဘူၣ်ဘၣ် ခွဲးဝဲတဘၣ်ဘၣ်နီၤ ဘၣ်မနုၤလဲၣ် မီၣ်တ့ၤဝ့အပှၤ ဖးသီအပှၤနီၤ အဝဲဘိၣ်မီၤဆံၣ်ဧါ ဖးကၠီၤလဲသ့ၣ်အပှၤသ့ၣ်တဖၣ် ဖဲလဲၣ်တဂၤ ဖဲလဲၣ်တဂၤပှၤန့ၣ်ဒီး အဝဲကမျၢၢ်သ့ၣ်တဖၣ်န့ၣ်ဒီး ခွဲးဝဲ အဒူၣ်အဆၢခိၣ်ခံဖဲလဲၣ်တဒူၣ် ခးဝဲအီၤဒုးတသ့ၣ်ညါအဃိန့ၣ်နီၤ အဝဲအံၤ ပာ်ဖျါထီၣ်ဝဲလီၤတံၢ်လီၤဆဲးလၢ ကတဲဝဲသုးခိၣ်တဂၤန့ၣ်အပှၤလီၤန့ၣ်နီၤ တဲဝဲတသ့ဘၣ်နီၤ အဝဲဘၣ်ဃးဒီးလၢသုးကမျၢၢ်တဂၤပာ်ဖျါထီၣ်ဝဲဒၣ်န့ၣ်လီၤ. လၢဃိၣ်လိာ်ကျိမုၢ်နုာ်မံကယဲၢ်နီၤ အဝဲဘၣ်ဃးဒီးလၢသဝီအိၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢနီၤ ဒူသထူကီၢ်ရ့ၣ်သုးက့တၢ အဝဲဘၣ်ဃးဒီးဖးအါကီၢ်ဆၣ်ပူၤဒီးတၢ်လီၢ်လၢ တၢ်ကဲထီၣ်သးဖဲမဟါန့ၣ်နီၤ မ့ၢ်ဝဲဒၣ် တၢ်လီၢ်လၢ BGF ဟူးဂဲၤအလီၢ်အဂ့ၢ်န့ၣ်နီၤ အဝဲလီၢ်ကဝီၤဖိတဂၤပာ်ဖျါထီၣ်ဝဲ ဒီး BGF သ့ၣ်တဖၣ်နီၤ သုသ့ၣ်ညါလီၤ လၢသုးက့တၢတကပၤန့ၣ်ဒီးအဝဲ ပှၤသ့ၣ်တဖၣ်န့ၣ် အၢဒိၣ်မး သုးက့တၢဒီးသုးက့ယဲၢ်နီၤ လၢမ့ၢ်ဝဲဒၣ်ဘိၣ်မီၤဆံၣ်ဒီး ဘိၣ်လၢကဲ အပှၤသ့ၣ်တဖၣ်န့ၣ် အၢဒိၣ်မး အဝဲသ့ၣ်တဖၣ်န့ၣ် စူၢ်နာ်ဝဲဒၣ်ပယီၤကလုာ်လၢလၢပှဲၤပှဲၤ တဘျီတခီၣ် အဝဲသ့ၣ်န့ၣ်လီၤ အတၢ်ဖံးတၢ်မၤန့ၣ်ဒီး အၢဒိၣ်န့ၢ်ဒံးပယီၤဒံး ပယီၤမ့ၢ်မၤဝဲ 50% န့ၣ် အဝဲသ့ၣ်မၤတုၤလၢ 80 90 လၢန့ၣ် အဝဲသ့ၣ်န့ၣ်လီၤ ဆီၣ်တံၢ်မၤနၢၤကမျၢၢ်ကၠါဒိၣ်မး အဝဲသ့ၣ်အီၤဒုးဒီး တကတီၢ်ညါအံၤဘၣ်မနုၤလဲၣ်နီၤ အဝဲ BGF သ့ၣ်တဖၣ်န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် သံအါ ဒီးအဝဲသ့ၣ်တဖၣ်ဒုးဒီး တၢ်ပျံၤတၢ်ဖုးသ့ၣ်တဖၣ်လီၤဒီးအဝဲသ့ၣ် တၢ်ပျံၤတၢ်ဖုးလီၤဒီးအဝဲသ့ၣ်ဒီး ဆိကမိၣ်ဝဲလၢမ့ၢ်လဲၤမၤဘၣ်ဒိလၢကမျၢၢ်ဒီး ပှၤသုတခးဝဲန့ၣ်အသးနီၤ နာ်က့ဒုးဒီး တၢ်လၢသုးမုၢ်ဒိၣ်သ့ၣ်တဖၣ်ကဘၣ်မၤန့ၣ် သုးမုၢ်ဒိၣ်ကမၤဝဲသ့ၣ်လီၤ. အဃိန့ၣ်ဒုးဒီး အဝဲသ့ၣ်ဒ်အတၢ်ဖံးတၢ်မၤလၢအအၢသံလိာ်သံ လၢကမျၢၢ်လၢထံဖိကီၢ်ဖိလၢတၢ်ကမၣ်တအိၣ်ဘၣ်ဒီး အိၣ်လၢဟံၣ်လၢဃီဒီးဘၣ်တၢ်ခးလီၤကျိဖးဒိၣ်ဒီး ဘၣ်သံဝဲဒၣ်လၢကျိဖးဒိၣ် ဖိသၣ်ဒၣ်လဲာ်န့ၣ်ဒီး ဘၣ်သံဃုာ်စ့ၢ်ကီးဝဲဒၣ်န့ၣ် အဝဲဒုးဒီးမ့ၢ်စ့ၢ်ကီးတၢ်တခါလၢလီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုး လီၤသူၣ်တမုာ်သးတမုာ်ဒိၣ်မးန့ၣ်လီၤ. အဝဲအံၤဒုး ပအဲၣ်ဒိးဒုးနၢ်ဟူသု ပအဲၣ်ဒိးတဲပၠးသု ဘၣ်ဃးဒီးလၢသုးက့တၢ BGF အဝဲသ့ၣ်တဖၣ်ခးလီၤနါစိၤဝဲဒၣ်ကျိဖးဒိၣ် အဃိန့ၣ်ဒီး ဘၣ်သံဝဲဒၣ်ကမျၢၢ်န့ၣ်ဒီးသၢဂၤ ဒီးဖိသၣ်ဖိအမိၢ်န့ၣ်နီၤ ဘၣ်ဒိဝဲဒၣ် နးနးကလဲာ် တုၤဒၣ်လဲာ်လၢ တၢ်သံတၢ်ပှၢ်သ့ၣ်တဖၣ် ကတုၤအီၤသ့ၣ်သ့ၣ်န့ၣ်နီၤ အဝဲတၢ်တဲလီၤတံၢ်တဘၣ်ဘၣ်နီၤ နးနးကလဲာ်လီၤဒုးဒီး သုသ့ၣ်ညါလီၤနီၤ. အဃိန့ၣ်ဒုးဒီး အဝဲ BGF တၢ်ဖံးတၢ်မၤနီၤ လၢပပှၤကညီအသိးကျါ ကဲပှၤကညီဖိနီၤ ဘၣ်ဆၣ်ဒီးတၢ်ဖံးတၢ်မၤန့ၣ်ဒီး အၢဒိၣ်န့ၢ်ဒံးပယီၤဒၣ်နီၤ ကဲပှၤကညီဖိ ဆီၣ်တံၢ်မၤနၢၤပှၤကညီဖိ မုၢ်တနံၤအဝဲသ့ၣ်တၢ်ဒဲးဘးကတုၤအဝဲသ့ၣ် သပှၢ်ကတၢၢ်န့ၣ်ဒီး ပသမၢလီၤတအိၣ်ဘၣ်. ဘၣ်မနုၤလဲၣ် တၢ်လၢနကဲပှၤကညီနကတိၤပှၤကညီကျိာ် နမ့ၢ်တမၤပှၤကညီတၢ်ဖံးတၢ်မၤဘၣ်န့ၣ်နီၤ နမုၢ်နလါန့ၣ်ဒီးတထီဘၣ်. အဝဲတၢ်ဆၢကတီၢ်မ့ၢ်ဘၣ်န့ၣ်ဒီး ကတုၤဝဲနၤပြဲလီၤ. အဃိန့ၣ်ဒုးဒီး ပအဲၣ်ဒိးဒုးနၢ်ဟူသု ဒုးသ့ၣ်ညါသု တဲပၠးသု ဘၣ်ဃးဒီးလၢ BGF အဝဲသ့ၣ်တၢ်ဖံးတၢ်မၤတၢ်ဟူးတၢ်ဂဲၤလၢပပှၤကညီဟီၣ်ကဝီၤပူၤ ကညီဖိကဒဲကဒဲ ဆီၣ်တံၢ်မၤနၢၤလိာ်သးန့ၣ်လီၤ. အဝဲသုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်သးစၢ်ရ့ၣ်နီၤ ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးဘၣ်ဃးဒီးလၢ BGF အတၢ်ဖံးတၢ်မၤလၢအၢသံလိၣ်သံလၢပပှၤကညီ သ့ၣ်တဖၣ်အဖီခိၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤအီၤကဲ ပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး အဝဲန့ၣ်ဒီးမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.